နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနံၤညါအံၤ ယကဟဲပာ်ဖျါထီၣ်ယိၤသုးလၢအဝဲဒုးလီၤဝဲဒၣ်အသးဒီး Cambodia ဒီးဖဲမုၢ်ဂီၤန့ၣ်ဒုး ယတဲဂုာ်တံၤသကိးသ့ၣ်တဖၣ်လၢဂီၤနီၢ်ကုာ်န့ၣ် ပတနၢ်ဟူတၢ်ဟူးတၢ်ဂဲၤနီတမံၤဘၣ်, ဘၣ်ဆၣ်သနာ်က့ဒီးန့ၣ်ဒီး တနံၤညါဟီယတချုးဘၣ်. ခီဖျိလၢယတချုးဘၣ်န့ၣ်ဒီး ယလူၤကွၢ်တၢ်ကစီၣ်လၢ Cambodia ဒီးယိၤတချုးဘၣ်, ဘၣ်ဆၣ်သနာ်က့ ယဟဲက့ၤကွၢ်ကဒါက့ၤတၢ်ကစီၣ်လၢတၢ်တနံၤညါအံၤ ပှၤတဂၤဧၢ, ထဲတၢ်တနံၤညါအံၤလီၤန့ၣ် ယိၤသုးဘၣ်ဟ့ၣ်လီၤကွံာ်ကဒီးဝဲဒၣ်အသးသမူသၢဂၤလံ. ဖဲအပူၤကွံာ်အံၤန့ၣ်ဒီး ယတဲဂုာ်တံၤသကိးလၢယိၤသုးသံဝဲဒၣ်ခဲလၢာ်န့ၣ် ဃိးဂၤလံ. ဃိးဂၤလံ တနံၤညါအံၤသၢဂၤကဒီးန့ၣ် အခီပညီ ယိၤသုးန့ၣ် ကဲထီၣ်ဝဲဒၣ်အသံလၢ Cambodia ဒီးယိၤအတၢ်ဒုးန့ၣ် 11 ဂၤလံ. ကဲ, ပကလဲၤဆိ ယကမၤထဲအဝဲယိၤသုးသံလီၤ. တနံၤညါအံၤ မ့ၢ်တၢ်ကစီၣ်လၢအဂၤန့ၣ်ဒီး ယဟးဃုတချုးလၢၤဘၣ်. ယတဲဂုာ်တၢ်ကစီၣ်တခါဘျီ ယကမံလီၤ, ဒီးယနီၣ်ကါနံၤညါလီၤဘှံးအံၤလီၤ. တၢ်ကစီၣ်တခါအံၤန့ၣ် ဟံးန့ၢ်လၢ Thairath Online အဝဲကွဲးလီၤဆိဝဲဒၣ်ကကးအံၤ, တဲဝဲဒၣ်လၢ สดุดี สิบเอก อมรินทร์ ผาสุข พลีชีพปกป้องแผ่นดิน เคยโดนระเบิด แต่ยังขอทำหน้าที่แนวหน้า တဲဝဲဒၣ်လၢစံးထီၣ်ပတြၢၤဘၣ် ယိၤသုးတဂၤအမံၤလၢ อมรินทร์ ผาสุข ဟ့ၣ်လီၤကွံာ်ဝဲဒၣ်အသးသမူ လၢတၢ်ဒုးပျီပူၤ တဲဝဲအနီၢ်ကီၢ်န့ၣ် တဲဝဲဒၣ်လၢ သုးတဂၤအံၤ အဝဲဘၣ်ဒိတဘျီလံ, ဘၣ်ဆၣ်သနာ်က့ဒီး တဲဝဲဒၣ် အတၢ်န့ၣ်ဘၣ်ဒီးကဘၣ်ဒိတအါလၢကဲၣ်ဆိးဘၣ်အဃိသတးဒီးန့ၣ် လဲၤဃ့မၤကဒီးဝဲဒၣ်မူဒါ လၢတၢ်မဲာ်ညါ ဒီးတနံၤညါအံၤ တဲဝဲဒၣ်အဝဲသံကွံာ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 28 နွံ 2025 ဖဲမုၢ်ဃ့ၢ်လီၤ 4 နၣ်ရံၣ် 21 ပနံး, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 28 သီ နွံ 2025 အံၤန့ၣ် လၢယိၤသုးခိၣ်သူခိၣ် အဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်တဲဝဲဒၣ်လၢတနံၤညါအံၤ သုးတဂၤ သုးဖိတဂၤ လၢအဝဲဒၣ်ဒုးလီၤဝဲဒၣ်အသးလၢတၢ်လီၢ်ကိးဝဲဒၣ်လၢ ปราสาทตาเมือง လၢအအိၣ်ဝဲဒၣ်လၢ พนมดงรัก လၢစူရံန့ၣ် တဲဝဲဒၣ်ဟ့ၣ်လီၤကွံာ်ဝဲဒၣ်အသးသမူ အလီၢ်အလၤန့ၣ် ကိးဝဲဒၣ် สิบเอก အမံၤခီန့ၣ် อมรินทร์ ผาสุข အသုးထံးခီန့ၣ် กองพันทหารราบที่ 3 กรมทหารราบที่ 23 အဝဲန့ၣ်မ့ၢ်ဝဲဒၣ်အသုးထံး တဲဝဲဒၣ် လၢအဝဲဒၣ်အတၢ်ဟ့ၣ်လီၤကွံာ်ဝဲဒၣ်အသးသမူတဘျီညါအံၤန့ၣ် လၢခိသူခိၣ်အသုး ယိၤသုးမုၢ်ဒိၣ်န့ၣ်ဒီး စံးထီၣ်ပတြၢၤဝဲဒၣ် သုးတဂၤအံၤ လၢဟ့ၣ်လီၤကွံာ်ဝဲဒၣ်အသးသမူ လၢတၢ်ကဟုကယာ်ဝဲဒၣ်ထံကီၢ် ဒီးတဲဝဲဒၣ်အဘူးအတံၢ်အဆွေအမျိုး အဒူၣ်ဖိထၢဖိလၢအိၣ်လီၤတဲာ်က့ၤသ့ၣ်တဖၣ်န့ၣ် ကဘၣ်တၢ်အံးထွဲကွၢ်ထွဲအီၤ အဂ့ၤကတၢၢ် ဟဲသးခီဖျိလၢအဝဲအတၢ်ဟ့ၣ်လီၤသး လၢတဘျီညါအံၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤသူ Facebook တဂၤ အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ สิบเอก อมรินทร์ ผาสุข တဂၤအံၤန့ၣ် ဖဲအပူၤကွံာ်လါထီၣ် 25 သီန့ၣ် အဝဲဘၣ်ဝဲဒၣ်ဒီးမ့ၣ်ပိၢ်တဘျီလံတဲဝဲဒၣ် ဘၣ်မ့ၣ်ပိၢ်တဘျီလံ ဘၣ်ဆၣ်သနာ်က့ဒီးန့ၣ် အတၢ်န့ၣ် ခီဖျိလၢဘၣ်တနာ်ဘၣ်အဃိသတးန့ၣ် အဝဲဃ့လဲၤမၤကဒီးဝဲဒၣ်မူဒါ လဲၤကဲကဒီးဝဲဒၣ်သုးလၢတၢ်မဲာ်ညါန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢအဝဲအံၤ မ့ၢ်ဝဲဒၣ်စီၤပၤအသုးမုၢ်ဒိၣ်တဂၤ လၢဘၣ်တၢ်စံးထီၣ်ပတြၢၤအီၤဒိၣ်မး အတမူတကိးသ့ၣ်တဖၣ်န့ၣ် တဲဝဲဒၣ်လၢပှၤလၢအပှံၤအကျၢၤဒ်သိးနၤတအိၣ်နီတဂၤလၢၤဘၣ်. အမံၤလိာ်ကွဲလၢပီၣ် အတကိးစံးထီၣ်ပတြၢၤအီၤန့ၣ်လီၤ. အဃိသတးဒီးတနံၤညါအံၤ ဖဲ 28 နွံ 2025 န့ၣ် สิบเอก อมรินทร์ ผาสุข တဂၤအံၤ ဟ့ၣ်လီၤကွံာ်ဝဲဒၣ်အသးသမူလၢ ปราสาทตาเมือง အတၢ်ဒုးအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ပာ်ဖျါ လၢအဝဲ သုးဖိတဂၤအံၤ အဂ့ၢ်အကျိၤန့ၣ်လီၤ. ဝံၤဘျီန့ၣ် ဆူမဲာ်ညါ တၢ်ကစီၣ်ကွဲးဃာ်ကဒီးဝဲဒၣ်ခီၣ်ထံးဖိ ဆူမဲာ်ညါခံဂၤကဒီး မုၢ်ကီၢ်န့ၣ်တဂၤလံ ဆူမဲာ်ညါခံဂၤကဒီးန့ၣ် တၢ်ကစီၣ်ယဟံးန့ၢ်ကဒီးဝဲဒၣ်လၢ Thairath Online အပူၤအံၤန့ၣ်လီၤ. Thairath Online န့ၣ်ဒီး အဝဲ update ကဒီးဝဲဒၣ် လၢပှၤသုးဖိသံကဒီးဝဲဒၣ်ခံဂၤလၢတၢ်ဒုးပျီ တဲဝဲဒၣ် အတၢ်ကစီၣ်န့ၣ် ไทยรัฐออนไลน์ ကွဲးလီၤဝဲဒၣ်ကကးအံၤ တဲဝဲဒၣ် ทบ สูญเสียทหารกล้าเพิ่มอีกสองนาย จากเหตุปะทะพื้นที่ปราสาทตาควาย အအံၤန့ၣ်လၢတၢ်လီၢ်အဂၤတတီၤကဒီး ဖဲမ့ၢ်ကၢန့ၣ်ဒုးတၢ်မၢၼ် တၢ်တဂၤန့ၣ်သံဝဲဒၣ်လၢတၢ်လီၢ်န့ၣ် ကိးဝဲဒၣ်လၢ ปราสาทตาเมือง အအံၤန့ၣ် တဲဝဲဒၣ်သုးခိၣ်သူခိၣ် အသုးသံကဒီးဝဲဒၣ်ခံဂၤ လၢတၢ်ဒုး ကိးဝဲဒၣ်ဖဲ ปราสาทตาควาย အလီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 28 နွံ 2025 ဖဲမုၢ်နၤခီဖဲမ့ၢ်ကၢ 8 နၣ်ရံၣ် 23 ပနံးအံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ခိၣ်သူခိၣ်သုး ပာ်ဖျါထီၣ်ဝဲဒၣ်လၢတနံၤညါအံၤ သိၣ်ဒူဟ့ၣ်လီၤကွံာ်ကဒီးဝဲဒၣ်အသးဖဲဟါခီလီၤအံၤ ခံဂၤကဒီးန့ၣ်လီၤ. တၢ်လီၢ်တၢ်ကျဲန့ၣ် ဒ်သိးလၢယတဲန့ၣ် ဖဲ ปราสาทตาควาย ကီၢ်ဆၣ်ဃီန့ၣ် พนมดงรัก လၢ สุรินทร์ အတၢ်ပၢစ့ၢ်ကီးန့ၣ်လီၤ. တၢ်ကစီၣ်ကွဲးဖျါထီၣ်ဝဲ တဲဝဲဒၣ်ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲမုၢ်နၤခီ 8 နၣ်ရံၣ်ဖဲအပူၤကွံာ် တယံာ်တမီၢ်ဘၣ်အံၤန့ၣ် ယိၤသုးခိၣ်သူခိၣ်ပာ်ဖျါထီၣ်ဝဲ တဲဝဲဒၣ်တနံၤညါအံၤ ဖဲဟါခီလီၤအံၤန့ၣ် ပသုးခံဂၤဘၣ်ဟ့ၣ်လီၤကွံာ်ဝဲဒၣ် အသွံၣ်ထံသးသမူန့ၣ်လီၤ. တဲဝဲဒၣ်ခံဂၤအံၤန့ၣ်ဒီး အမံၤဝဲဒၣ်လၢ အလီၢ်အလၤ พลทหาร မ့ၢ်ဒၣ်သုးဖိလီၤပှၤတဂၤအံၤ พลทหาร ศิรวิทย์ ภิญโญสุข တၢ်တဂၤအံၤန့ၣ်ဒီးအသုးထံးန့ၣ် สังกัดกองพันทหารราบที่ 2 กรมทหารราบที่ 8 အဝဲန့ၣ်တိခိၣ်တဂၤခံဂၤတဂၤန့ၣ် အလီၢ်အလၤကိးဝဲဒၣ် จ่าสิบเอก အမံၤလၢ อโณทัย ป้องแก้ว အသုးထံးန့ၣ် สังกัดกองพันปฏิบัติการพิเศษ กรมทหารราบที่ 3 ชก 90 တၢ်လီၢ်န့ၣ် တဲဝဲဒၣ် ปราสาทตาควาย พนมดงรัก สุรินทร์ န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကါအံၤအနီၢ်ကီၢ်န့ၣ် တဲဝဲဒၣ်အိၣ်ဒံးတဂၤဒံး လၢဘၣ်တၢ်နၢ်ဟူလၢဟ့ၣ်လီၤကွံာ်ဝဲဒၣ် အသးသမူစ့ၢ်ကီး ဘၣ်ဆၣ်သနာ်က့ဒီး အမံၤအသၣ်န့ၣ် တဘၣ်တၢ် confirm ဝဲဒၣ်ဒံးဘၣ်. အဃိန့ၣ် တဲဝဲဒၣ်လၢတၢ်ဒုးယဲၢ်သီလၢယိၤဒီး Cambodia အဘၢၣ်စၢၤအံၤန့ၣ် ယိၤသုးဟ့ၣ်လီၤကွံာ်ဝဲဒၣ်အသးသမူခဲလၢာ် 11 ဂၤလံန့ၣ်လီၤ. လၢတကတီၢ်ဃီခဲကနံၣ်အံၤ တဲဝဲဒၣ်ခိၣ်သူခိၣ်အသုး သုးခိၣ်သုးနၢ်လၢတၢ်ဖီခိၣ်သ့ၣ်တဖၣ် ယူးယီၣ်စံးထီၣ်ပတြၢၤဘၣ် သုးဖိလၢအဟ့ၣ်လီၤကွံာ်အသးသမူသ့ၣ်တဖၣ်ကိးဒံကိးဂၤ အဒူၣ်ဖိထၢဖိလၢအိၣ်လီၤတဲာ်က့ၤသ့ၣ်တဖၣ်န့ၣ် ဒ်သိးဒီးသုးအတၢ်ဘၣ်ဘျုးလၢတၢ်အံးထွဲကွၢ်ထွဲအိၣ်တ့ၢ်အသိးန့ၣ် ကဘၣ်တၢ်အံးထွဲကွၢ်ထွဲက့ၤ အမိၢ်အပၢ် အဖိအလံၤမ့ၢ်အိၣ်သ့ၣ်တဖၣ် တၢ်အံးထွဲကွၢ်ထွဲအီၤမူးမူးနီၢ်နီၢ် ခီဖျိလၢသုးဖိခံဂၤအံၤ ဟ့ၣ်လီၤကွံာ်ဝဲဒၣ်အသးသမူ လၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးတနံၤညါအံၤသၢဂၤ สิบเอก อมรินทร์ ผาสุข တဂၤ ဝံၤဘျီန့ၣ်ဒီး พลทหาร ศิรวิทย์ ภิญโญสุข တဂၤ ဝံၤဘျီန့ၣ်ဒီး จ่าสิบเอก อโณทัย ป้องแก้ว တဂၤန့ၣ်လီၤ. ခဲလၢာ် ယိၤသုးဟ့ၣ်လီၤကွံာ်ဝဲဒၣ်အသးသမူခဲလၢာ် 11 ဂၤ လၢတၢ်ဒုးယဲၢ်သီအတီၢ်ပူၤန့ၣ်လီၤ. အဝဲအံၤန့ၣ် ပတၢ်ခံဂၤဖဲအကတၢၢ်အံၤန့ၣ် သံဝဲဒၣ်ဖဲ လီၤဘၣ်ယၤတၢ်ခံးလီၤအံၤလီၤ. ဒီးတၢ်ကစီၣ်န့ၣ်ဒုး ဒ်သိးယတဲဂ့ၤတံၤသကိးန့ၣ် ယဟးကွၢ်တချုးဘၣ် ဘၣ်ဆၣ်သနာ်က့ဒီး ဖဲလၢ ယိၤဒီး Cambodia အဝဲလဲၤမၤဝဲဒၣ်တၢ်ပတုာ်တၢ်ခးလၢ Malaysia အကီၢ် အဆၢကတီၢ်ဝံၤအလီၢ်ခံန့ၣ်ဒီး အတၢ်အၢၣ်လီၤအိၣ်သကိးလၢတနၤညါအံၤ ဖးဖီမုၢ်န့ၣ် ခံခီခံကပၤလၢ ကဘၣ်ပတုာ်ကွံာ်ဝဲဒၣ်တၢ်ခးန့ၣ်လီၤ. ဘၣ်ဆၣ်သနာ်က့ မုၢ်ဃ့လီၤသီၣ်တဟါကျၢၤ ဒီးဖဲမုၢ်ကၢၤဒၣ်လဲာ်န့ၣ် ကျိသီၣ်တကတၢၢ်ဘၣ် တဲဝဲဒၣ်ခးလီၤသးထုးထုးကလၤလီၤ. ဘၣ်တၢ်တယာ်ဝဲဒၣ်လၢဘၣ်တဘၣ်တချုးတုၤလၢ deadline လၢဖးဖီမုၢ်တနၤညါအံၤဘၣ်န့ၣ် Cambodia သနာ်က့ ကပုာ်ဝဲဒၣ်တပှၢ်ပှၢ်က့ၤလီၤ. တၢ်လီၢ်လၢယိၤပၢကွံာ်အတၢ်သ့ၣ်တဖၣ်နီၤ ပျၢ်စး တၢ်သူၣ်ထီၣ်လီလံၤသ့ၣ်တဖၣ် ခံဖျၢၣ်သၢဖျၢၣ်လၢယိၤဟံးဃာ်အတၢ်န့ၣ် အသုဝဲကဂုာ်မၤန့ၢ်က့ၤဝဲဒၣ်ခဲလၢာ်ခဲဆ့တချုးလၢ တၢ်ဒုးပတုာ်ကွံာ်ဃာ်အသးဒံးဘၣ်န့ၣ်လီၤ. န့ၢ်ဂ့ၤတန့ၢ်ဂ့ၤဒုးတဲတဘၣ်ဘၣ် ဘၣ်ဆၣ်သနာ်က့ဒီးတနံၤညါအံၤန့ၣ်ဒုး ယဆိကမိၣ်သးလၢတၢ်ဒုးတအိၣ်ဘၣ် ဘၣ်ဆၣ်သနာ်က့ဒီး ယလူၤဆဲးကွၢ်လၢတၢ်ကစီၣ်န့ၣ် ကံကဲသီတဟါကျၢၤ နီၤသီတဟါကျၢၤလီၤ. ပှၤအိၣ်တဂၤအဝဲဖီၣ်လီၤဝဲဒၣ်ဖဲပူၤကွံာ်မုၢ်ကၢၤအံၤလီၤ. တဲဝဲဒၣ်ပှၤတဂၤဧၢ တၢ်ခံးလံခါခါအံၤန့ၣ် ကျိသီၣ်တကတၢၢ်ဒံးဘၣ် Cambodia သုးသ့ၣ်တဖၣ်န့ၣ် ဟဲထီၣ်တၢ်ဖးမညါန့ၣ် ညဲညါညဲညါဃီလီၤ တဲဝဲဒၣ် မၤသးဒ်သိးဒီးကဂုာ်န့ၢ်က့ၤအတၢ်လီၢ်တၢ်ကျဲသ့ၣ်တဖၣ်န့ၣ် ခဲလၢာ်ခဲဆ့ တချုးလၢတၢ်ပတုာ်တၢ်ခးစးထီၣ်သးဘၣ်န့ၣ်လီၤ. ဒီးအဝဲတဲဝဲဒၣ်လၢတၢ်မ့ၢ်မၤသးကကါအံၤန့ၣ် ဘၣ်တဘၣ်တဲဝဲဒၣ် မုၢ်ဝါသနာ်က့ တၢ်ပတုာ်တၢ်ခးအံၤကဲထီၣ်သ့ဘၣ်ဖျါလဲၣ် တဲဝဲဒၣ်ကကါန့ၣ်န့ၣ်လီၤ. အဃိသတးဒီးန့ၣ် ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ခိးကနၣ်ကွၢ်လၢဖးဖီမုၢ်တပျၢ်ဒံး မ့ၢ်တၢ်ကဘှ့ၣ်တၢ်ကဘီၣ်အယဲဆိကမိၣ်သးလၢယိၤတၢ်ကစီၣ်သနာ်က့ ကဘၣ်ခိး report ဝဲဒၣ်စ့ၢ်ကီး ဖးဖီမုၢ်မ့ၢ်တုၤလံန့ၣ် ကျိကသီဒံးဧါ ကျိကလီၤဘှ့ၣ်ဧါ, မ့မ့ၢ်လၢယိၤတကပၤန့ၣ် ဒုးတမ့ၢ်လၢပအိၣ်ယိၤကီၢ်ဃိ ပအဲၣ်ဘၣ်ယိၤပ ထောက်ခံ ယိၤဒုးတမ့ၢ်ဘၣ်. ယိၤတကပၤန့ၣ် ဒုးပထံၣ်လၢအစံကါအိၣ်ဝဲ အသုဝဲသ့ၣ်တဖၣ်န့ၣ် မ့ၢ်ပှၤလၢလူၤပိာ်မၤထွဲ တၢ်နဲၣ်လီၤတၢ်သိၣ်တၢ်သီဂ့ၤဂ့ၤဘၣ်ဘၣ်လီၤ. ခီဖျိလၢအသုဝဲသ့ၣ်တဖၣ်န့ၣ် မ့ၢ်သုးလၢအိၣ်ဒီးအပတီၢ်မး ပတဲညီလိၤလိၤ, တမ့ၢ်လၢ အဝဲဒၣ် သုးလၢအဟဲထီၣ်လၢ ဖုဒါကဆူးသ့ၣ်လၢကဆူးကကါန့ၣ်တမ့ၢ်ဘၣ်. ပှၤသ့ၣ်တဖၣ်အိၣ်ဒီးတၢ်သိၣ်လိနဲၣ်ယုာ်အီၤ မုၢ်မုၢ်နီၢ်နီၢ်လီၤ. အဃိသတးဒီးန့ၣ် ပကဘၣ်ခိးကွၢ် ယဆိကမိၣ်သးမ့ၢ်တုၤလၢဖးဖီမုၢ်န့ၣ် ပှၤမၤတၢ်ကစီၣ်ကဘၣ် report ဒုးသ့ၣ်ညါပဝဲဒၣ်သ့ၣ်တဖၣ်တဘျီကဒီး မ့ၢ်ကျိလီၤဘှ့ၣ်နီၢ်ကီၢ်စ့ၢ်ကီးဧါ မ့ၢ်တလီၤဘှ့ၣ်ဘၣ်ခီဧါ. Okay ယါဒီး ယဆိကမိၣ်သးတနၤညါအံၤဒုးကမ့ၢ်ကဒီးဝဲဒၣ်တနၤ လၢပကဘၣ်လူၤပိာ်ထွဲတၢ်ကစီၣ်သပှၢ်ပှၢ်န့ၣ်လီၤ. တၢ်လီၤတိၢ်တၢ်လီၤဆီမ့ၢ်အိၣ်ဘၣ်ဖုးခီန့ၣ် လၢ Facebook ပူၤ ယကဖီၣ်လီၤဒုးသ့ၣ်ညါတံၤဖိသကိးဖိသ့ၣ်တဖၣ်စ့ၢ်ကီးလၢလံာ်မဲာ်ဖျၢၣ်မးနီၤ. ယဆိကမိၣ်သးမုၢ်နၤမ့ၢ်ယီၤဒုး ပဆ့ၣ်နီၤဒိတၢ်ဂီၤမူကကါဒုးဘၣ်ဒီးအပိာ်တကးလၢၤဘၣ်. မ့မ့ၢ်တမူတကိးလၢအဝဲ YouTube သ့ၣ်တဖၣ်ဒီး ယဆိကမိၣ်သးလၢအဝဲ ကဘၣ်ခိးကွၢ်ဝဲဒၣ် တၢ်ကစီၣ်လၢဂီၤလီၤ. Okay အဝဲအံၤမ့ၢ်ဝဲဒၣ်ယိၤသုးသၢဂၤ သံကဒီးဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိပှၤလၢအကွၢ်တၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.